ထဲသ့ဘၣ်လီၤ. ထဲလၢကလဲၣ်, နဲလၢမုၢ်ဂီၤထဲလၢဘ့ၣ်ဒံးဘၣ်လီၤ, တၢ်ဘ့ၣ်နၤလီၤနီ ဘၣ်ထဲစၢၤနၤယါလၢ, ဘၣ်ထဲစၢၤနၤယါ, လၢဟဲထဲစၢၤ လၢ, ဟဲထဲတၢ်ဟဲကဲတခိၣ်မးနီၤ. လၢအီၤဒွဲၣ်န့ၣ်ဒီးဒူၣ်ယၤ, ဒွဲၣ်, ဒွဲၣ်, ဒွဲၣ်န့ၣ်အီၤယၤ, ဒွဲၣ်ကၢ်လီၤတက့ၤန့ၣ်, ကၢ်လီၤမ့ၢ် အဝံသီယၤတက့ၤလီၤ. ပနၢ်ဟဲကိးယၤလဲၣ်. ဝဲဒၣ်ရဲၣ်သဘျ့လီၤ free, free boy, free boy လီၤဝဲဒၣ်, free boy လဲၣ်, နဟ့ၣ်လီၤမုၢ်ဂၤလီၤန့ၣ်, ဘျဲၣ်ကၠီလ့ဂၤ, ပှၤတမၤသ့ၣ်အီၣ်ဘၣ်မုာ်နီၤထဲ, တဲလဲၣ်နီၤ. ကဲ ပဝဲဖိခဲကိးဝဲပဟဲ, မ့ၢ်န့ၣ် ပှၤကၠီလ့, ဖဲဒၣ်နီၤ, ဖဲဒၣ်ဂီၤထွဲလီၤတၢ်ဝံၤ, တကၠိဖိက့ၤထီၣ်တ့အီၣ်တ့အီဒၣ်နီၤ, ဘၣ်တ့အီၣ်တၢ်အီၣ်, အိၣ်ဒၣ်နံၤညါတၢ်အီၣ်လီၤဆီဘၣ် အိၣ်ဒၣ်ဆီသူၣ်ဆီသီဒီး ဒီးအိၣ်ခိးဝဲကၠီလ့, အဝဲဖဲဒၣ်နံၤညါဒီးဘၣ်ဒီးဝံၤလီၤ. ဟ့ၣ်သးပ့ၤနီၣ်ဟ့ၣ်လီၤဝဲသ့ကွဲးတအံၤ, အဝဲ, မုၢ်မၤဝဲမၤက့ၤမၤနၤန့ၣ် တဲလီၤ, မၤက့ၤဘၣ်အီၤက့ၤမး, မၤလဲၤလီၤနထံၣ်ဘိယဲၢ်ဘၣ်, ထံၣ်ခီၣ်သ့ဘၣ် ထံၣ်ခီၣ်သ့ယဲၢ်ဘၣ်, ဘၣ်မၤလီၤအီၣ်ဒီးမၤဘၣ်ဒ့ၣ်ဒီးဖဲဖဲယဲၢ်မး, ဒီးဖုဝဲအါယၤ, ဘၣ်ဒိ, ဘၣ်ဒိဘၣ်မနၤ, တၢ်ခီၣ်ဖျိဘၣ်, ဘၣ်လံၤ, လံၤမိၢ်ကး လၢလံၤဂီၤနီၤကီလီၤ, တၢ်တၢ်အီၣ်မဟါန့ၣ်တၢ်အီၣ်ဒုးမံယၤ, ကၠီစဲးဖိကဘၣ်နီၤ, အဝဲ, ကၠီလ့, ပာ်အီၣ်ခဲမဟါ, ကၠီသးဝဲဒီးန့ၣ်, တၢ်ဘ့ၣ်မ့ၢ်ဝံၤဒီးအီၣ်မ့ၤန့ၣ်လီၤ. ဒီးဘၣ်တၢ်အီၣ်ဒံးဘၣ် အီၣ်မ့ၤဒံးခဲလီၤ. ကၠီလ့, အိၣ်တ့ၢ်လီၤမးလဲၤဘၣ်လီၤ, လဲၤဃုနမါဖဲလဲၣ်. လၢတၢ်မ့ၢ်ယီၤပလဲၤဃုခးတၢ်နံၤ, ခိၣ်တၢ်လဲၤပှၢ်ပူၤယဲ, ညါနမံၤဧါ, ထီၣ်ဆီ, ထီၣ်ဆီကိးဂၤန့ၣ်. ပှၤလၢနံၤန့ၣ် ယိၤကိးယၤလဲၣ်, ทะเลทราย, လံၤထလ့, ทะเลทราย မး, လီၤဒုးအိၣ်လီၤ အိၣ်ဖံလီၤ, ကွၢ်တလဲၣ်ကွၢ်ထီဒုးကၠီလံ, ကၠီလံ, နတဲန့ၢ်ထီၣ်ဆီကိးဒုးန့ၣ် နတဖီဒီး နဟဲဒုးအါနၤလိၣ်, ဒီးလိၣ်ဖိ လိၣ်ဖိ လိၣ်ဖိ ဒီးနထံၣ်ယဲ, ဒီးမးနထံၣ်ဧါ, ဖီနထံၣ်တဘၣ်, ဖီနထံၣ်တဘၣ်နီၤ, ပှၤမ့ၢ်ဖီမၤသံပှၤလိၣ်နီၤ, အီဝဲ, အကိးမံၤလဲၣ်ယဲန့ၣ်, အဘူးဧါပှၤအံၤ. ပာ်အုၣ်အီၤဆၣ်မး, ပာ်ဆ့မိၢ်လီၤကီတၢ်ညိယဲ. တဲဝဲမူကီးဝဲဒ့ၣ်လီၤ နနီၣ်ဘ့ၣ်ဘၣ်နီၤ. ဘ့ၣ်ယၤဘ့ၣ်နီၣ်ဘၣ်ဟီ, တဘ့ၣ်နီၣ်, မ့ၢ်ယံာ်ဒံးဘၣ်, ဘ့ၣ်ဆံးဝဲဒၣ်, လဲၤလၢမး, ဘ့ၣ် 35 ဘၣ်ယၤ, တမိၢ်လိၣ်ဘၣ်ဒၣ်, ဘ့ၣ် 35 ဘၣ်, ဘ့ၣ် ဘ့ၣ်ဆံး, မ့ၢ်တီၢ်နရၣ်, မ့ၢ်တီၢ်, အိၣ်ဒိၣ်ဆံး, အိၣ်ဒိၣ်ဝဲ, အတၢ်အိၣ်ဒီး, မ့ၢ်မ့ၢ်အဝဲ ပှၤထံဆးညါလဲၣ်, အီၣ်ဒီးလံနီၤ, အိၣ်လၢၤဘၣ်ဒီး ယလဲၤကွၢ်ဝံၤလဲၣ် ယထံၣ်ဘၣ်ဘၣ် မဟါဘၣ်လၢ, လဲၤလၢအီၤယလဲၣ်, လဲၤလၢအီၤလီၤနီၤ, အီၤလီၤ, ဆၢထၢၣ်ဘၣ်အီၤအီၤလီၤမး, ပယိၤနီၤ, ကၠီလီၤ, ကၠီ, ယံာ်ပ့ၢ်ဘၣ်, ကၠူဘှံး, ကၠူဘှံးနီၤ, ကၠူဘှံး, အဝဲဆံၣ်ဘီယံၤ မၤဆိတၢ် Thank you နီၤ, thank you. လၢနထဲထီၣ်နတတဲကျၢၤလီၤဘၣ်နီၤ, ကဲ ဆီၣ်သးခဲထဲစၢၤနၤယဲဒီး, တဲကျၢၤလၢမုၢ်ဂီၤလံဒီး, မုၢ်ဂီၤဘျီဒီး, ဘၣ်အီၤဒီး, ဖးဒိၣ်နၤ, ဒ်ထဲတသ့ဧါ, ထဲသ့ဘၣ်ညါ ပိာ်စဲးခံဂၤ, ပိာ်စဲးခံဂၤလၢ်, ပိာ်စဲးခံ ထဲထဲထဲ ပိာ်ခံထဲန့ၣ်, ခဲကီးနီၤ, ခဲကီးနီၤ, ခဲဝဲတဲပှၤဒီး ထဲကနၤအံၤမး ပိာ်ခံဂၤလၢ်နီၤ, ဒ်န့ၣ်, မုၢ်ဂီၤ ယဖုဝဲအီၣ်ဒၣ်ဆိကမိၣ်လၢအဝဲမူအတၢ်တမံၤ, ဒွဲၣ်ဒွဲၣ်ဒွဲၣ်နီၤ, ပှၤမၤခဲကနၤ, ပှၤမၤကွဲးကွဲးကွဲးနီၤ, ကွဲးကွဲးကွဲး, တၢ်ဟဲနၤလဲၣ်, န review လီၤစဲးဝဲ, အဝဲနကဲဒ့ၣ်ပှ့ၤသၣ်မး, ဒ့ၣ်ပှ့ၤသၣ်နီၤ, ပှ့ၤသၣ်ဒ့ၣ်ခၣ်ဖိနီၤကဝဲ ဒ့ၣ်ပှ့ၤသၣ်န့ၣ်, ရၢလီၤလၢဖးမုၢ်တကွၢ်မုၢ်, တၢ်န့ၣ်ခံဂၤရံၣ်န့ၣ် ပှ့ၤသၣ်ခံဘ့ၣ်ခံဘ့ၣ်နီၤ, ခံဘ့ၣ်ခံဘ့ၣ်နီၤ, လၢခါမး, ဝဲ, ဒွဲၣ်, ကတဲ, တၢ်ကတဲဘၣ် ကတဲဘၣ်, ဘုယၤ, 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 လၢယၤအုၣ်ထံဒုးထံဆးနီၤ, ဝဲညၣ်အုၣ်ထံဒီး ညၣ်ပာ်ထူ, လၢခါဒီး, ညၣ်အုၣ်တိၢ်ဆံး, တိၢ်ဆံး ဒွဲၣ်, ဆံးလၢ်, ဒ့ၣ်ပှ့ၤသၣ်တိၢ်ကျိ, ဒ့ၣ်ပှ့ၤသၣ်ဝဲၤမံနီၤ, ဝဲၤမံ, ဖးဒိၣ်တဘ့ၣ်ယၤမုာ်တၢ်န့ၣ်, မိၢ်ဒံးတဘ့ၣ်ကးကၢ, အယၤသံမးလီၤ, ပတၢ်လီၢ်တပှီၤလံနီၤ, တၢ်န့ၣ်ဘ့ၣ်လီၤခီဖျိမးလီၤကလဲၣ်, မုၢ်ထူၣ်လံနီၤ, မုၢ်ထူၣ်ဒုးအိၣ်တ့ၢ်ဘၣ်ဝါကၠီလီၤမ့ၢ်ဧါ, ခိးတၢ်နီၤ, ခိးတၢ်မ့ၢ်မ့ၢ်လီၤဒီး ပှၤဘၣ်ဆ့ၣ်နီၤကံၣ်ထီၣ်တၢ်ဖိလီၤ စူး စူးစးမး, စူးဒဲးသၣ်မး. ต้มยำเนาะ ต้มยำညၣ်ဖိတဘိန့ၣ် ဖီဂ့ၤမးတနၤ, ဆ့ကၤကွီတဂၤ ဆ့ကၤဘီတဂၤ, ဖီလီၤမးဖီလီၤယန့ၣ်, နဃိနဃဲးဒၣ်, နီၢ်မူနီၢ်ဆၢ, ကမီၢ်လီၤ, ခံအူညါကတလဲၣ်. တၢ်ဖးညၣ်အံၤနီၤ ကလဲၣ်နီၤ, ပထံဆါဒီးနၤ, ကနၤကနၤ, န့ၢ်အီၣ်မး, န့ၢ်အီၣ်, တခးအီၣ်မး, ကွံာ်အီၣ် မ့ၢ်, နဘိၣ်တၢ်တဘိၣ်လဲၤကီလီၤ, အပတူၢ်ယဲၢ်ဝဲ, ဆံးဝဲ, ဖျံကဲ, အကိးဖျံကဲ ဖျံကဲန့ၣ် ဖိဖိဖိ, တၢ်တီဒီးမံလၢာ်လဲၣ်နီၤ ခဲညါ, န့ၢ်သၣ် န့ၢ်သၣ်ခါလါဝဲ, တၢ်လၢကထ့ဒီး, ကထ့ဒီး ကထ့လၢတၢ်ချၢဝဲ, တမ့ၢ်ကထ့လၢဘီကီး, တၢ်ဒီးပှၢ်မံစိၣ်ပှၤလၢကလ့, ဖီထီၣ်ဒီး, တၢ်ဖးညၣ်, မ့ၢ်န့ၣ်, ဆီသူၣ်ဆီထီနီၤ, ကလ့ပုၢ်မၤအီၣ်ဝဲ, ต้มยำနီၤ, ต้มยำ, ဖီအီၣ်ဝဲတၢ်, ဒီဒူၣ်ဒီထၢဖိဖိဖိ, တဲတဲတဲ ခီထံဘူၣ်ခး ဘူၣ်ခးအီၤ, တဲကၠီနီၤ နၢၤအီၤယဲနီၤ, နၢၤမူဒီးယၤ ကဲ ဖိဖိဖိ ရဲၣ်လီၤလီၤခီဘ့ၣ်, ဒ်လဲၣ်, ဒ်လဲၣ်, ကျီ, အီၣ်ကိးမံလဲၣ်ယဲ, ရခါ, ပှ့ၤဒိၣ်ဒံးဧါ, လဲၤဘိလီၤထံနီၤ. အဝဲကစၢၢ်ခိၣ်ကလိကျါန့ၣ် ပမၤကဲပအီၣ်ကဲလီၤနီၤ, တၢ်ဝံၣ်လဲၣ်လဲၣ်, တၢ်ဝံၣ်လဲၣ်လဲၣ်, ကဲထံလီၤမ့ၢ် ကဲဖီၣ်လီၤမ့ၢ်, အီၣ်ဒီးအဝဲန့ၣ်ဂံၢ်န့ၢ်ဘါယဲ အီၣ်ဝဲ, ကဲဒီပုၢ်ဒီဝဲၢ်ဒီမုၢ်ဒီကိးမုၢ်ဖးဒံၣ်ကီးဒုး အီၣ်ဘၣ်တကိး, တၢ်ဆၢကတီၢ်ဘၣ်ယညါကွၢ်, ဘၣ်ဒီးအီၣ်မ့ၢ်မုၢ်ဃ့အီၤန့ၣ် ဘၣ်ဒီးနၣ်ရံၣ်ဧါ, လိၣ်ဘၣ်မး, အီၣ်ဝံၣ်ကဲကၢ်တၢ်လီၤ, ဒီးအီၣ်ဝံၣ်အီၣ်ဝံၣ်ကၢ်လီၤ, ပမၤဝံၤမးန့ၣ်ညါ, အိၣ်ဝဲအါဘ့ၣ်, တဘ့ၣ်, ကဲ ဘၣ်တကိး လီၤတ့ကျး ဖီမ့ၤဖီသံ, အမ့ၢ်အီသံးဘၣ်တကိးနီၤ ပှၤဘၣ်, ဝံၣ်ပှၢ်, ပှၤဝံၣ်လဲၤလဲၤ, ဒွဲၣ်ဖၢအီၤလဲၣ်, အမ့ၢ်အီသံးဘၣ်တကိးနီၤ. အမၤဖးဒိၣ်ဒ်န့ၣ်မး, အလၤဒိၣ်ဒ်မ့ၢ်ဧါ, အလၤဒိၣ်ဒ်မ့ၢ်ဧါ. လၤဒိၣ်ဒိၣ်ဒံးဘၣ်မ့ၢ်ဧါ, လၤမ့ၢ်ဒိၣ်လီၤအဝဲ, ဝဲပုၢ်ကလုာ်လဲၣ်. ဝံၣ်လဲၣ်, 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 ပှၤဒ်ဝဲကးလဲၣ်, ဘၣ်ဒီး, ဘၣ်ဖး, ပှၤလီၤအိၣ်ယဲနီၤ, အိၣ်ယဲ. နဘၣ်ကိးယၤတဂ့ၤနီၤ, ကိးယၤဒ်. ဘၣ်မ့ၢ်, ပှၤ, အိၣ်မူဆူညိယၤ, အယၤသ့နီၤ. ပတဲကတူၤကထ့, ပတအိၣ်တ့ၢ်ယၤအီၣ်တ့ၢ်ယၤဘၣ်. မ့ၢ်နီၤမးနီၤ, နီၤလၢဒ်, နငါဒၣ်ဝဲ, တအီၣ်မညီအါမညီနီၤ, ဘၣ်ဝဲလံ, ဘၣ်လီၤန့ၣ်, ဝဲတၢ်ဖးညၣ် တၢ်ဖးညၣ်, တၢ်ဖးညၣ်, တၢ်ဖးညၣ်မး. မ့ၢ်ခီလီၤကၢ်ကဲ, ကိးယဲၢ်ကဲ, ကၠီကဲ, တနံၤလၢခါလီၤ. မၤသးယဲလီၤလၢကလဲၣ်, မၤသးယဲလီၤ, တၢ်နးနီၤ, ကမီၤ, တဲဒၣ်ကဲ, ကခံလၢ ကၠီလံ, ကၠီလံအီၣ်ဘျီဘၣ်မၤယဲလီၤ, ထဲဒၣ်မ့ၢ်ဧါ, အီၣ်ဘျီအိၣ်ဘှံးသးချုးဘၣ်ဂံၢ်ထီၣ်ယၤ မ့ၢ်ဃိထဲဒၣ်လီၤ, နပကွၢ်ဆိနၤ ဘၣ်မၤလိဝဲ ထဲဘၣ်တၢ်နီတဘျီဒီး, မ့မ့ၢ်လၢ ဘုဃုာ်ဒီး ယမၤဘၣ်ယဲဘုဃုာ်န့ၣ်, ဘုစ့ခါ ယတသူဘၣ်နီတဘျီဘၣ် တဖၢဘၣ်ထဲဘၣ်နီတဘျီဘၣ်, ခဲကီမၤလိယၤနီၤ, အမၤလိယမၤတၢ်တသ့ဘၣ်န့ၣ်, အလဲၤတဘၣ်ဘၣ်ခဲအံၤ မ့ၢ်ဟဲန့ၢ်မးပလၢမ့ၢ်တဝီဒ်, ဘၣ်ထဲဒၣ်ယဲ, တယဲဘၣ်, ပှၤနာ်က့မ့မ့ၢ်လၢဘုဃုာ်ဒီး ညီဖးဒိၣ်ညါဒီး ဘၣ်လိထဲဘၣ်လိဖၢအီၤဒ်န့ၣ်, ဘၣ်ခုကျီနီၣ်, မ့ၢ်တခုကျီနီၣ်ဘၣ်ဒီး ကိးအီၤလၢနီၢ်ဖးလါ, ပှၤန့ၣ်တဲတဂ့ၤ, တၢ်ဘျဲ ဝံၣ်ယၤတၢ်လၢနၤ, တၢ်အီၣ်တၢ်အီပၢ်, တၢ်အီၣ်ထးမဆၣ်လၢနၤ, တဘၣ်ဒီးကသံၣ်ကပၢ်နီတမံၤဘၣ်, ဆိးက့လီၤနၤ, 99% န့ၣ် ပသး oxygen နီၤ, 1% အိၣ်သ့ၣ်ခိးကွၢ်တၢ်သံကျဲလီၤ. ဘၣ်ဃိနၤတၢ်န့ၣ်, ဘီလံ ဘီလံ, တၢ်ခါန့ၣ်သ့ထီၣ်ယၤနီၤ, တၢ်ခါသ့ထီၣ်ယၤ, အဂ့ၢ် ဖိခွါတၢ်ခါန့ၣ်နီၤ, ဝဲနီၤလီၤခီဖံန့ၣ်, နီၤပျဲသ့ကီး ต้มยำ ต้มยำ ပှၤညါက့ၤ ဝံၣ်တဖး, လီၤ တၢ်ဘျုးလီၤ. ထံၣ်ယၤဒီးကၠီလ့ဖိသ့ဃၢၤထးခိၣ်လံနီၤ, ဘၣ်မၤဆှၢဆှၢသးယဲနီၤ. ဘၣ်အီၣ်ဝံၤဝဲ, ဘၣ်, တ့ခီၣ်, တနီၤဝဲ အီၣ်မ့ၤဝံၤဒီး တသ့သးခိၣ်အီၤမ့ၤဖုတိၢ်ဖံတိၢ်ဖံတိၢ်, ဘၣ်လီၤနံၤအီၣ်တၢ်ဒီး လၢဟီၣ်ဖိဖိလၢကျးလၢမ့ၢ်ဃီဒီး လၢကၠီလီၤလၢပကျါ, ကျးထံဘၣ်မ့ၢ်အိၣ်မး, နံၤဘိန့ၣ်, ဒီးဝဲဒၣ်ပှၤတၢ်ပျီမး, တၢ်ပျီန့ၣ်အိၣ်ဘၣ်, ကျးထံဘၣ်မူကိးလၢပကျါမး, အီၣ်ဘၣ်စ့ထိန့ၣ် အီၣ်ဝံၤလံ မ့ၢ်ဖုအိၣ်ဖံတိၢ်ဖံတိၢ်ဝဲနီၣ်ဘၣ်န့ၣ်, ဆၢကစီၣ်လီၤနီၤ ကၠီလံနီၤ, ထံဆးထံဆး, ဘၣ်ဃးလၢမူအံၤချံမူအံၤဘ့ၣ်နီၤ, ဒ်သိးနဟးအီၣ်တၢ်မူတၢ်န့ၣ်ဆှါဒီး တၢ်မူတၢ်န့ၣ်စီဘၣ်နီၤ အဝဲကျးနမဲာ်ခီၣ်ထံးဒီး ဒိးယဝဲတံၢ်နၤ, တၢ်နီၤကျဲဝဲနၤ, အီထံန့ၣ်ကနံၤအီၣ်ဖလါတံၢ် မူအံၤဘ့ၣ်အိၣ်မူအံၤချံအိၣ် တၢ်န့ၣ်မူလၢ်အိၣ်တီလၢအဝဲကျးလၢမဲာ်ခီၣ်ထံးနၤ ဒီးပိာ်ခွါခံဂၤလၢစးလဲၤခွါနီၤ, အလီၤဂာ်ယဲနီၤ, အလီၤဂာ်ယဲလၢစးလဲၤခွါ, ပဲတကိးတဂၤ taxi တဂၤယဲ တဲ, အနီၢ်ကီၢ်လီၤဂာ်လီၤ, အနီၢ်ကီၢ်လီၤနီၤ, ဆိကမိၣ်ဒီးမုၣ်ကနီၤကဲးဒီးဒိၣ်ဝဲနီၤ, ကဲးဒီးဒိၣ်, တနၢ်ဃုမုာ်ဘၣ်နီၤဝဲဒၣ်, နၢ်ဃုမုာ်တသ့ဘၣ်မး, တသ့ဘၣ်နီၤ မီလံနီၤ, အဝဲအိၣ်ဒီးသးအိၣ်ဒံး, ဒီးကၠီလ့မါဝဲဒီး ဖျဲကၠီလ့ထံၣ်, ကၠီလ့မါအိၣ်လံမီဖိလံန့ၣ်, ဒီးကၠီလ့မ့ၢ်နီၣ်ပျဲၢ်ဒုးပာ်မၤဘၣ်ယဘၣ် ဒီးကၠီလ့ဘံဘူကၢၢ်ယဘၣ်, တဲမုၢ်ကဲၣ်ကု, ဆိကမိၣ်မုၣ်ကမဲကနၢ်ပၢၢ်ဖိသၣ်ခွါကဲးမ့ၢ်နတဲနီၤ, တဲအိၣ်လီၤ မုၣ်ကနီၤ, တဲတသ့, ဒီးမုၣ်ခွါတဲသ့, ပ့ၢ်ပိာ်ပြးနီၤ, ဆိကမိၣ်အဲၣ်ဘၣ်မၤလၢမုၣ်မဲဖိလီၤခံဂၤကျးဒၣ်, နဘၣ်လူၤဘါကညးကဲကထ့, အယၤသံကတဲနီၤ, ဘၣ်ပိာ်လဲၣ်, ဆိကမိၣ်သးအဲၣ်ဘၣ်မုၣ်ကနီၤဒီး ဘၣ်လူၤဘၣ်သး မ့ၢ်သ့ဧါ, ပဆိကမိၣ်ကမၣ်ဖးယံာ်လံ, မ့ၢ်အိၣ်တဂၤသး, ဘၣ်ကူဘၣ်ကမံနီၤ, မံမုာ်န့ၣ်မံ, အဝံၤ, တီဘၣ်, ဝဲဒီးဒ်, ဟါ, နန့ၣ်လၢ မုၣ်ကမဲဘၣ်ဘၣ်ဘျီ, ဒီးဘၣ်ဘၣ်လီၤဘၣ်ကစၢ်နီၤ, တၢ်ဘျဲဘၣ်နီၤ, ဖးနီၢ်ညါမုာ်တၢ်န့ၣ်, ဘျဲဘၣ် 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 အမုာ်ကတၢၢ်လီၤမ့ၢ်ဧါ. တၢ်ခဲလၢာ်ခဲဆ့န့ၣ် န့ၣ်လၢ ပတဲဆူးတဲဆါဘၣ်နီၤ, တဲဆါ မုၣ်မုၣ်မုၣ်ကမဲဘၣ်, တဲဆါမုၣ်ကနီၤဘၣ်, ခဲလၢာ်ခဲဆ့န့ၣ် တၢ်ရ့ဒိၣ်ဒီးတၢ်နၢ်ပၢၢ်, တၢ်ပၢတၢ်ခီဖျိ, တၢ်ခါန့ၣ် အရ့ဒိၣ်ကတၢၢ်လီၤ. အဲၣ်ဒၣ် အိၣ်ဘူးလၢက့ၤအိၣ်ယံၤလၢက့ၤသ့မး, တၢ်နၢ်ပၢၢ်တၢ်ခီဖျိ တၢ်ထံၣ်လၢပှၤပျၢၢ်ဃီ, အဲၣ်ဒၣ် ဘၣ်ပာ်တၢ်မ့ၢ်ဂ့ၤမ့ၢ်ကျၢၤမး, တၢ်အဲၣ်တၢ်ကွံဒီး ခံခီယၢ်ခီပနၢ်အီၣ်သးမး. ဘၣ်လီၤ. နမူမးနီၤ, ယဘၣ်လၢ မ့ၢ်နမူလၢ လိဘဲလိဘဲဂၤကွံာ်ဘၣ်လိဃ့ဘၣ်, နဃိယဲနၤဘၣ်ကဲ, ကံလိပီၤ, ကံလိပီၤနီၤ. လၢကဒါလၢ်န့ၣ်မၤတၢ်လံနီၤ, ကဒါလၢ်န့ၣ်ကဲလ့က့နီၤ, လ့က့, လၢ်ဆိက့လၢ်တၢ်ရံၣ်, ဖုတဲန့ၣ်ညါခီ, ဖုန့ၣ်အီၣ်ကဒါလၢ်လၢဆံ, ဖုတဲဂၤန့ၣ်မ့ၢ်အိၣ်ဒံး, လၢညါ ယလဲၤနၣ်ဒီး အဝဲ ပှၤမုၢ်ပှၢ်လူၤဘီကီၢ်ပူၤဟဲလီၤ, အိၣ်ဃိနၤ, လၢဖးအိၣ်နုာ်ကွၢ်မုာ်အဘၣ်ထဲလီၤမး, တၢ်ခံနံၤလံမး, ခံနံၤလံကမၤလၢဝံၤလီၤ, အါလၢကမၤလၢဝံၤ စှၤမၤလၢဝံၤလီၤ, ခန့ၣ်လီၤ အီၣ်မ့ၤအီထံဝံၤလံ ပှၤအိၣ်ဘှံးအိၣ်သါ, အိၣ်ဘှံးအိၣ်သါဒီး ဒ်သိးလၢတၢ်အီၣ်တၢ်အီမ့ၤဖိထံဖိဒီး စံၣ်ထီၣ်ယဲ, စံၣ်ထီၣ်လၢဝဲဘၣ်မံဖၠါ, မံကၢ်ဒီးဟဲကီးဒီးဂံၢ်ဘါထီၣ်, ဂံၢ်ဘါထီၣ်လၢဝဲဒီးကဘၣ်ဖိလၢစံာ်ပျီဝဲလီၤ, ဘၣ်ကနိးလီၤ, ကနိးကနိးတုၤလၢမုၢ်ဘၣ်, မုၢ်ဘၣ်လီၤဒီးပဘၣ်ဒီးဘၣ်ထီၣ်ဂံၢ်ထံၣ်ဒီး, ဖိထံဖိဒူဖိမတၤဖိထံဖိဒူဖိမး, ဘၣ်ထံၣ်ဒီးမး, ထီၣ်ဂံၢ်ဝဲ, မံနီၤ, လၢထံလုၢ်နီၢ်ဘၣ်မံဧါ, တၢ်ကျးဒ်နတဲသ့အီၤမး, မ့ၢ်မုာ်နီၤ, ပမ့ၢ်မုာ်ဒ်, ပတဲလၢပလဲၤသ့မး, မ့ၢ်တဲလၢလဲၤတၢ်တမုာ်လီၤဘျီတၢ်ကျးန့ၣ် အဝဲကွၢ်ကၢ်မုၢ်တကိးဂီၢ်က့ၤ, ကွဲဘၣ်မး, မုၢ်ဂၤအိၣ်ဘၣ်, တဘျုးသ့ၣ်သၣ်, မိၢ်ထူမိၢ်ပှၢ်အိၣ်ကိးမံၤဒဲးဒီး, အဝဲ မ့ၢ်လဲၣ်, နံၤဒ်နံၤဒီးနီၤ, နံၤဒီး, မ့ၢ်ဒီးအိၣ်ဘၣ်, အိၣ်ဘၣ်နာ်က့တဲအါထီၣ်စဲးမး, မ့ၢ်အိၣ်ဒီးနကီၢ်ဒီးဖျါဝဲဒီးကနၣ်ဘၣ်စဲး, ဆံဆံယိၣ်နီၤ, မ့ၢ်ပာ် မ့ၢ်အဝဲ, ခဲမး, ဒိဒိလၢဝဲနီၤ, ခဲမးဒိလၢဝဲလဲၣ်, ထဲဝံၤဒိလၢဘၣ်နီၤ, ဒိလၢဘၣ်နီၤ, ခီန့ၣ်, တနံၤညါဒ်တဒံးဘၣ်ဂၤဘၣ်နီၤ, စံးဘျုးစံးဖှိၣ်ဒီမူနီတကိးနီၤ မုၢ်ဂၤဖါတံၢ်, ဖိဝဲဖိ, ဖိဒိၣ်ကၢ်လံၤကီးဒုဂၤအိၣ်လၢဘိလၢ်ယံၤ အိၣ်လၢကိၢ်ပူၤကီၢ်ချၢ ဒီးလၢအထံၣ်ဘၣ်ဒီးပတၢ်ဂီၤမူဒီးပဟးဒိတၢ်ကိးမုၢ်နံၤ ကိးမုၢ်နၤလၢတိမုၢ်နၤဝဲလီၤပဒိ တိမုၢ်ဆါအီၤပဒိ, တိမုၢ်ဟါလီၤဒိ တိမုၢ်အခီဒိ, စံးဘျုးစံးဖှိၣ်ဘၣ်ကိးဒံးဘၣ်လၢဟ့ၣ်ဂံၢ်ဟ့ၣ်ဘါပှၤ, ဒီးလၢ ဒမူဒိးကိးမုၢ်ဂၤဖါတံၢ်, ဖိဒိၣ်ကၢ်လံၤ ပုၢ်ဖိဝဲၢ်ဖိ, ဖိဒံဖိသၣ်လၢကွၢ်ပတၢ်ဒီး စံးဘျုးစံးဖှိၣ်ကိးဒံးမးနီၤ ဒ်သိးလၢဟ့ၣ်ဂံၢ်ဟ့ၣ်ဘါပှၤ ဒီးဖိဒိၣ်ကၢ်လံၤမ့ၢ်အိၣ်ဘၣ် မုၢ်ဂၤဖါတံၢ်မ့ၢ်အိၣ်ဘၣ်ဒီး မူတကိးမ့ၢ်အိၣ်ဘၣ်ဒီး ဒ်သိးလၢပတၢ်ဖံးတၢ်မၤဒီး ဒ်သိးလၢ လဲၤခါပနီၣ်သ့ယဲဘၣ်, ဒီးစံးဘျုးစံးဖှိၣ်ဘၣ်မး, ဒီးဟ့ၣ်ဂံၢ်ဟ့ၣ်ဘါပှၤ, မၤကဲဟိတန့ၣ်တူၢ်ညါ, ထံၣ်ဘၣ်တၢ်တီ ထံၣ်ဘၣ်တၢ်ခဲ ထံၣ်ဘၣ်တၢ်ဖှီၣ် ထံၣ်ဘၣ်တၢ်နးတဂ့ၤ, ထံၣ်ဘၣ်တၢ်ကိၢ်စူၤ ထံၣ်ဘၣ်တၢ်ကနူၤ ထံၣ်ဘၣ်တၢ်ကနၣ်တဂ့ၤ, ဟးနီၣ်လ့မုၢ်မီၤတကါ ဟ့ၣ်လၢပိာ်ကျဲဒီးပူၤဖျဲးဝဲ ဒုၣ်ဒါကိးဘိဒဲး အိၣ်လၢဘူးလၢယံၤ, တၢ်လီၢ်လၢအါပှၤကညီဒီး ထံၣ်ဘၣ်ပှၤဒီး စံးဘျုးစံးဖှိၣ်ကိးဒဲးလီၤ, ကိးမံၤကိးသၣ်ဘၣ်ဘၣ်ဒီး ကါဒုးလီၤ. ကဲ ပပပ အဝဲ မံထီၣ်ဂံၢ်မံထီၣ်ဘါ ကၠီလ့မံထီၣ်ဒုမတၤဝံၤဒီး အဝဲကလဲၤကွၢ်ဒီးလၢထဲဒီးတၢ်ထံၣ်ဒီးနီၤ, အဃိန့ၣ် ပကထံၣ်ဒီးလီၤသးလၢ အဝဲခဲကိးဒီးဆဲးနီၤ, အိၣ်ဘှံးအိၣ်သါဆိ.